ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သုဧၢ, ဂီၤနံၤဟါလၢအဂ့ၤကိးဆၢကတီၢ်ဒဲး တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးအဆိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲး လၢသုတၢ်အဲၣ်ဒီးသုတၢ်သူၣ်အိၣ်သးအိၣ်, ဒီးလၢသုတၢ်ဆီၣ်ထွဲမၤစၢၤအဃိဒီးစံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤအံၤတကတီၢ်အံၤ အဝဲတၢ်ဂ့ၢ်လၢပကဒုးသ့ၣ်ညါသု ဒီးတၢ်လၢပကဒုးနၢ်ဟူသုန့ၣ် အဝဲဘၣ်ဃးဒီးလၢ အဝဲ ပယီၤသုးကဘီယူၤဟဲစးတၢ်လၢ အဝဲကညီကီၢ်စဲၣ် လၢမ့ၢ်ဝဲဒၣ် ကီၢ်ကရ့ၣ်ဒီးမၠၣ်ဝတံၣ်အါထီၣ်ဖဲလၢ တၢ်နုာ်လီၤဒုးဝဲဒၣ် ကီၢ်ကရ့ၣ်အဝ့ၢ်ပူၤဝံၤအလီၢ်ခံန့ၣ်လီၤ. ဒီးဘၣ်မနုၤလဲၣ်တကတီၢ်ညါန့ၣ်ဒီး မုၢ်နၤဒီးမုၢ်ဆါန့ၣ်ဒီး ပယီၤကဘီယူၤသ့ၣ်တဖၣ်န့ၣ် ဟဲစးတၢ်အါထီၣ်ကွ့ၢ်ကွ့ၢ်, ဒီးဖဲလၢ တၢ်ထီၣ်ဒုးဝဲဒၣ်ကီၢ်ကရ့ၣ်ဝ့ၢ်ပူၤဆၢကတီၢ်စ့ၢ်ကီး အဝဲကဘီယူၤဟဲတၢၤလီၤတၢ်အဃိန့ၣ် တကတီၢ်အံၤသုးမုၢ်ဒိၣ်သ့ၣ်တဖၣ်န့ၣ်ဒီး အိၣ်ပတြၢၤဂၤယၢၤတစိၢ်ဖိ, ဘၣ်မနုၤလဲၣ် ပယီၤသ့ၣ်တဖၣ်န့ၣ်န့ၣ် အဝဲသ့ၣ်သူနၢၤဝဲလၢကဘီယူၤ, မ့မ့ၢ်လၢသုးဂံၢ်ဘါန့ၣ်ဒီး တမ့ၢ်အအိၣ်လၢၤဘၣ်. တကတီၢ်အံၤခီဖျိလၢသုးမုၢ်ဒိၣ်သ့ၣ်တဖၣ်န့ၣ်ဒီး အဝဲသ့ၣ် ထံၣ်ဝဲဒၣ်လၢ သ့ၣ်ညါဝဲဒၣ်ပယီၤသ့ၣ်တဖၣ်န့ၣ်ဒီး အတၢ်ခးလီၤကဘီယူၤန့ၣ် တမ့ၢ်အဘၣ်ဒိဘၣ်ထံးသုးမုၢ်ဒိၣ်ဘၣ်, ဘၣ်ဝဲဒၣ်လၢကမျၢၢ်ဟံၣ်ဖိဃီဖိအဟံၣ်အဃိန့ၣ် အဝဲသ့ၣ်အိၣ်ပတြၢၤဂၤယၢၤတစိၢ်ဖိ, ဒီးကမျၢၢ်သ့ၣ်တဖၣ်စ့ၢ်ကီး အိၣ်ဒီးတၢ်ပျံၤတၢ်ဖုး ခီဖျိလၢကဘီယူၤသ့ၣ်တဖၣ်န့ၣ်ဒီး ဟဲစးတၢ် မုၢ်နၤဒီးမုၢ်ဆါ စးထီၣ်လၢပှၤခးဒီးတုၤလၢခဲအံၤန့ၣ် ဟဲစးတၢ်ကိးမုၢ်နံၤဒဲးဃၣ်ဃၣ်, ဒီးအဝဲသ့ၣ်ကွၢ်တၢ်လီၤတိၢ်လီၤဆီမ့ၢ်အိၣ်န့ၣ် အဝဲသ့ၣ်ကယါဝဲလီၤ. တၢ်လၢပယီၤတကလုာ်န့ၣ် တမ့ၢ်ပှၤဒွးခိၣ်ဒွးခံ တၢ်နီတမံၤဘၣ်နီၤ. နကွၢ်န့ၢ်တၢ်အဒိ ဘူးတၢၢ်ဖဲကဆ့မၤဝဲဒၣ် တၢ်ပၢၢ်ဆၢမုၢ်နံၤဧါ ဒီကလုာ်မုၢ်နံၤဧါ ပှဲၤထီၣ်ဝဲဒၣ် 62 ဝီတဝီန့ၣ်နီၤ လဲၤခးလီၤဝဲဒၣ်န့ၣ်ဒီး ပှၤသံဝဲဒၣ်န့ၣ်ဒီး အါန့ၢ်ဒံးအကယၤဘၣ်ဒိတဖၣ် ဘၣ်ဒိဝဲဒၣ်ဒီဒူၣ်ဒီဂီၢ်, ဒီးပှၤသးဝံၣ်တၢ်မံၤဟူသၣ်ဖျါစ့ၢ်ကီးသံဃုာ်ဝဲဒၣ်ဖဲဖဲန့ၣ်. အဃိန့ၣ် ပယီၤသ့ၣ်တဖၣ်န့ၣ်ဒီး အဝဲသ့ၣ်န့ၣ်ဒီး အတၢ်ဒိသူၣ်ဒိသးလၢ အတၢ်ဖံးတၢ်မၤဖီခိၣ်တအိၣ်ဘၣ်နီၤ, မၤဖဲနီၢ်ကစၢ်မၤမုာ်အဃိအံၤ တကတီၢ်အံၤအဲၣ်ဒိးတဲပၠးသုဒုးနၢ်ဟူသု, ဘၣ်မနုၤလဲၣ်တကတီၢ်ညါအံၤန့ၣ် ပယီၤန့ၣ် အဝဲသ့ၣ်န့ၣ် လၢကီၢ်ကရ့ၣ်ဒီးမၠၣ်ဝတံၣ်န့ၣ် အဝဲသ့ၣ်ဟဲစးကွၢ်တၢ်န့ၣ်ဒီး အါထီၣ်ဝဲဒၣ်ရူၤရူၤလီၤ ကိးမုၢ်နံၤမုၢ်နၤဒဲး, တနံၤတဘ့ၣ်ခံဘ့ၣ် တနံၤတဘ့ၣ်ခံဘ့ၣ်န့ၣ် ဟဲစးတၢ်မးမးလီၤ. အဃိန့ၣ် အဝဲသုးမုၢ်ဒိၣ်သ့ၣ်တဖၣ်န့ၣ်ဒီး အိၣ်ပတြၢၤဘၣ်ယၢၤတစိၢ်ဖိ, ဒီးတမ့ၢ်လၢအဝဲသ့ၣ်ထီၣ်ဒုးဝဲတဘူၣ်ဘၣ် တမ့ၢ်ဘၣ်ဘူး ထီၣ်ဒုးဝဲဘူး နာ်က့ဒီး အဝဲကိးသ့ၣ်န့ၣ်ဒီး ဘၣ်ကွၢ်န့ၢ်တၢ်လၢကမျၢၢ်ဂီၤတစဲးဖိ, ဒီးအဝဲသ့ၣ်တအဲၣ်ဒိးစ့ၢ်ကီးလၢသုးမုၢ်ဒိၣ် သုးမုၢ်သံၣ်ဘိသ့ၣ်တဖၣ်န့ၣ်ဒီး ကဘၣ်ဒိဘၣ်ထံးလၢကဘီယူၤဘၣ်အဃိန့ၣ်ဒီး အဝဲအံၤ အဝဲသ့ၣ်အိၣ်ပတြၢၤကွၢ်ဆၢဝဲ, ဒီးလၢမၠၣ်ဝတံၣ်စ့ၢ်ကီးနီၤ အဝဲပယီၤ BGF သ့ၣ်တဖၣ်န့ၣ်ဒီး ကၤဝဲဒၣ်ဝ့ၢ်ဝးတရံးစ့ၢ်ကီးလီၤ. အဝဲပကအဲၣ်ဒိးတဲပၠးသုဘၣ်ဃးဒီးလၢအဝဲကီၢ်ကရ့ၣ်ဒီး မၠၣ်ဝတံၣ်အဝဲ ပယီၤကဘီယူၤဟဲစးကွၢ်တၢ်သ့ၣ်တဖၣ်န့ၣ်လီၤ. ဒီးဖဲလၢအပူၤကွံာ်စးသီ တုၤလၢခဲအံၤန့ၣ် အဝဲကညီကီၢ်စဲၣ်ဘၣ်ဃးဒီးလၢဖးအါကီၢ်ရ့ၣ် ကီၢ်ကရ့ၣ်ဒီးမၠၣ်ဝတံၣ်အဝဲကီၢ်ဆၣ်အပူၤန့ၣ် အဝဲခီဖျိလၢသုးမီၤစိရိၤကဘီယူၤသ့ၣ်တဖၣ်န့ၣ် ဟဲစးတၢ်လၢမုၢ်နၤ ဒီးမုၢ်ဆါခီအါထီၣ်အဃိ အဝဲ တကတီၢ်ညါန့ၣ် ကမျၢၢ်သ့ၣ်တဖၣ်စ့ၢ်ကီးဘၣ်အိၣ်လၢတၢ်ဘၣ်ပျံၤဘၣ်ဖုးအပူၤအလီၢ်န့ၣ် အဝဲဘၣ်ဃးဒီးကမျၢၢ်တဂၤပာ်ဖျါထီၣ်ဝဲ, ဒီးဘၣ်မနုၤကီၢ်ကရ့ၣ်ဝ့ၢ်ပူၤစ့ၢ်ကီး ဖဲလၢကဘီယူၤဟဲခးလီၤတၢ်ဝံၤအလီၢ်ခံ ကၠိကီၢ်သ့ၣ်တဖၣ်စ့ၢ်ကီး ဘၣ်တၢ်ပ့ၤကွံာ်အီၤခဲလၢာ်, ဒီးကၠိဖိမိၢ်ပၢ်သ့ၣ်တဖၣ်စ့ၢ်ကီး ကပျဲထီၣ်ဂၤဖိကၠိဒီးပျဲထီၣ်တဘူၣ်လၢၤစ့ၢ်ကီးဘၣ်အဃိန့ၣ် တၢ်ပျံၤတၢ်ဖုးသ့ၣ်တဖၣ်န့ၣ်ဒီး ဘၣ်ဝဲသ့ၣ်အကလုာ်လုာ်မ့ၢ်မ့ၢ်လီၤ. ဒီးဖဲလၢအပူၤကွံာ်နီၤ စးထီၣ်ဖဲလၢလါအီးကထိဘၢၣ် 21 သီ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အဝဲ KNLA သုးပာ်ဖှိၣ်နုာ်လီၤခးဝဲဒၣ်ကီၢ်ကရ့ၣ်ဝ့ၢ်အပူၤ ကဲထီၣ်သးဝံၤအလီၢ်ခံန့ၣ် အဝဲသုးမီၤစိရိၤက့ၤခီဆၢခးကဒါက့ၤအဝဲသ့ၣ်ဒီးကဘီယူၤ ကဘီယူၤမ့ၢ်နီၤ. ဒီးကတီၢ်ခဲအံၤန့ၣ် ခီဖျိလၢသုးမီၤစိရိၤ အဝဲ အကဘီယူၤသ့ၣ်တဖၣ်န့ၣ် ဟးစးကွၢ်ဒၣ် စးကွၢ်စးထီၣ်စးလီၤနီၤ ဟဲအါထီၣ်အဃိနီၤ အဝဲကမျၢၢ်လၢအိၣ်လၢဝ့ၢ်ပူၤစ့ၢ်ကီးန့ၣ်ဒီး တဖၣ်န့ၣ် အဝဲသ့ၣ်ဘၣ်အိၣ်လၢတၢ်ဘၣ်ယိၣ်ဘၣ်ဘှီတၢ်ပျံၤတၢ်ဖုးအပူၤ အဝဲသ့ၣ်အဒုဒီး ဘၣ်မနုၤလဲၣ် တၢ်ဒုးတၢ်ယၤမ့ၢ်ကဲထီၣ်စ့ၢ်ကီး ဒီးအဝဲသ့ၣ်ပယီၤန့ၣ်ဒီးကဘီယူၤန့ၣ်ဒီးပိာ်ထွဲထီၣ်ခံမးမးလီၤ. ဒီးဖဲ 25 သီအနံၤစ့ၢ်ကီး အဝဲတၢ်ထီၣ်မၤန့ၢ်ဝဲဒၣ်ဘၣ်ဃးဒီးလၢ ပယီၤသုးကလၢၤလၢကွံလၢတၢ အဝဲအသုးကလၢၤစ့ၢ်ကီး ပယီၤကဘီယူၤဟဲခးလီၤဝဲ ဘၣ်ဆၣ်ဒီးတၢ်ဘၣ်ဒိဘၣ်ထံးလၢသုးမုၢ်ဒိၣ်တပၤတအိၣ်ဘၣ်. အဃိန့ၣ်ဒုဒီး အဝဲပယီၤသ့ၣ်တဖၣ်န့ၣ်ဒီး တကတီၢ်ညါမ့မ့ၢ်လၢသုးမုၢ်သံၣ်ဘိန့ၣ် အသးသဟီၣ်တအိၣ်လၢၤဘၣ်, အသးသဟီၣ်အိၣ်တ့ၢ်လီၤထဲလၢအဝဲသ့ၣ်ကဘီယူၤလီၤနီၤ. အဃိန့ၣ် အဝဲဘၣ်တၢ်ဂ့ၢ်ဝဲဘၣ်ဃးဒီးလၢပအဲၣ်ဒိးဒုးသ့ၣ်ညါသုန့ၣ်လီၤ. ဒီးအဝဲအံၤဘၣ်ဃးဒီးလၢ အဖဲအပူၤကွံာ်တဘျီန့ၣ်မး ကဘီယူၤသ့ၣ်တဖၣ်န့ၣ်ဒီး ယူၤဝဲဒၣ် အဝဲဖဲတၢ်ဒုး ဖဲတၢ်ဒုးကဲထီၣ်ဖဲကီၢ်ကရ့ၣ်ပူၤဘျီန့ၣ် အဝဲကဘီယူၤသ့ၣ်တဖၣ်န့ၣ်ဒီး ဟဲယူၤဝဲဒၣ်ကိးမုၢ်နံၤဒဲး လၢဖးအဝ့ၢ်ပူၤနာ်က့န့ၣ် အဝဲတၢ်လီၢ်ကိးပူၤဒဲးအဃိန့ၣ် အဝဲ သဝီဖိတဖၣ်စ့ၢ်ကီး အိၣ်ဒီးတၢ်ဘၣ်ပျံၤဘၣ်ဖုး တၢ်ဘၣ်ကိၢ်ဘၣ်ဂီၤ အဝဲသ့ၣ်န့ၣ် ဘၣ်ယိၣ်ဝဲလၢမ့ၢ်ကဘီယူၤတဖၣ်န့ၣ် ကဟဲတ့ၢ်လီၤမ့ၣ်ပိၢ်ဆံးလဲၣ်, အဝဲသ့ၣ်တဖၣ်န့ၣ်မ့ၢ်ကဟဲဒုး ကဟဲစးထီၣ်ခးလၢကီၢ်ကရ့ၣ်ပူၤဝ့ၢ်ဆံလဲၣ်, အဝဲသ့ၣ်တဖၣ်န့ၣ် ထီဘိန့ၣ် ဘၣ်အိၣ်လၢတၢ်ဘၣ်ပျံၤဘၣ်ဖုး, အဝဲသ့ၣ်န့ၣ်ဒီး ဘၣ်မံလၢတၢ်ပျံၤတၢ်ဖုးဖီခိၣ်လီၤမးနီၤ ကမျၢၢ်သ့ၣ်တဖၣ်န့ၣ်, အဝဲအီၤဒုး လၢန့ၣ်အမဲာ်ညါနီၤ ဘၣ်ဃးဒီးလၢကညီကီၢ်စဲၣ်ဝဲလၢမၠၣ်ဝတံၤအဝ့ၢ်ပူၤစ့ၢ်ကီးနီၤ ခီဖျိလၢကဘီယူၤသ့ၣ်တဖၣ်န့ၣ် ဟးစးတၢ်အိၣ်ဒီး အသုးတၢ်ဟူးတၢ်ဂဲၤအါထီၣ်အဃိန့ၣ် အဝဲဘၣ်ယိၣ်ဝဲဒၣ်တၢ်ဘၣ်ပျံၤဘၣ်ဖုးစ့ၢ်ကီး ဘၣ်မနုၤလၢမၠၣ်ဝတံၤတပၤန့ၣ်နီၤ အဝဲ BGF သ့ၣ်တဖၣ်ဒုးပျံၤတၢ် အိၣ်လီၤလၢအဝဲသ့ၣ်န့ၣ်ဒီး ခီဖျိလၢဃ့ၢ်တသ့လဲၤတသ့ အိၣ်ဘၣ်လၢပယီၤတၢ်ပၢဖီလာ်အဃိန့ၣ်နီၤ အဝဲသ့ၣ်န့ၣ် မၤတၢ်မနုၤမးတသ့ဘၣ် ထဲတမံၤလၢအဝဲသ့ၣ်န့ၣ်ဒီး တၢ်ကလုၢ်လီၤလၢဘၣ်ခိးလီၤ. နာ်က့အပူၤကွံာ်ဒီး ပကွၢ်လၢသုးမုၢ်ဒိၣ် BGF ဒီးပယီၤသ့ၣ်တဖၣ်ဒီး လဲၤထီၣ်ဝဲဒၣ်ပှၤတီၢ်လီၢ်တခါဝံၤတခါ ထီၣ်မ့ၢ်ထီၣ်လီၤနီၤ တကတီၢ်ညါန့ၣ်ဒီး ဆၢကတီၢ်ဘၣ်လၢသုးမုၢ်ဒိၣ်ကဘၣ်ထီၣ်လံ. မ့မ့ၢ်လၢ BGF လၢအဝဲသ့ၣ်အိၣ်ခိးတၢ်လၢမၠၣ်ဝတံၤသ့ၣ်တဖၣ်န့ၣ်ဒီး တၢ်ဒုးမ့ၢ်ကဲထီၣ်ဒီး အဝဲသ့ၣ်ဒုး ပာ်လီၤသးလၢကစံလီၤ. ကခီၣ်ဆၢကခးဝဲန့ၣ်ဒီး အသးဂံၢ်ဘါသးသဟီၣ်တအိၣ်လၢၤဘၣ်. အဃိန့ၣ် အဝဲအီၤဒုး သုးမုၢ်ဒိၣ်သ့ၣ်တဖၣ်န့ၣ်အီၤဒုး တကတီၢ်ညါဒီး အဝဲသ့ၣ်ဒုး တၢ်ရဲၣ်တၢ်ကျဲၤဒုးကအိၣ်ဝဲဒၣ်တဆီတဆီ အဝဲန့ၣ်ဒီးလၢန့ၣ်မဲာ်ညါ အဝဲဘၣ်ဃးဒီးလၢ ပကထံၣ်ဘၣ်နီၤ ကဘီယူၤသ့ၣ်တဖၣ်န့ၣ် ဟးဆါဝဲဒၣ်တလီၢ်လီၢ် ဖဲလၢတၢ်ဒုးကဲထီၣ်ဝဲဒၣ်ကီၢ်ကရ့ၣ်ဝ့ၢ်ပူၤန့ၣ်နီၤ အဝဲကဘီယူၤန့ၣ်ဒီး ဟဲဝဲဒၣ်ဒီဒူၣ်ညါမးနီၤ အဝဲကဘီယူၤန့ၣ်ဒီးဟဲခးလီၤဒၣ် ဒီးစးသီတီၢ်ပူၤစ့ၢ်ကီးနီၤ ဖဲလၢမၠၣ်ဝတံၤပူၤနာ်က့န့ၣ်ဒီး တၢ်ပိာ်ဖးထီၣ်ဝဲဒၣ် ပူၤကွံာ်တသီခံသီအခါနီၤ အဝဲပယီၤသုးကျိၤသ့ၣ်တဖၣ်န့ၣ် ဟးဆါဒၣ်လၢဝ့ၢ်ပူၤဒီး BGF သ့ၣ်တဖၣ်န့ၣ် အဝဲသ့ၣ်ဟးဆါဝဲဒၣ် နီၢ်မီၤဆံၣ်သူး ဘၣ်ယိၣ်သးဝဲလၢတၢ်ကနုာ်လီၤလၢမၠၣ်ဝတံၤပူၤအဃိန့ၣ်နီၤ အဝဲသ့ၣ်န့ၣ်ဒီး ပျၢ်လီၤဝဲဒၣ်အပှၤသ့ၣ်တဖၣ်ဒီဒူၣ်ဒီဂီၢ်လၢကဘၣ်ဟးဆါဝဲဒၣ်လၢမၠၣ်ဝတံၤပူၤန့ၣ်လီၤ. ဘၣ်ဆၣ်ဒီး အါထဲလဲၣ်ထဲလဲၣ်သနာ်က့နီၤ တၢ်ဆၢကတီၢ်တၢ်ခွဲးတၢ်ယာ်မ့ၢ်တုၤဃီၤလၢ တၢ်ကနုာ်လီၤလၢမၠၣ်ဝတံၤပူၤန့ၣ်နီၤ အဝဲန့ၣ်ဒီး ကတုၤအီၣ်ဝဲသ့ၣ်သပှၢ်ကတၢၢ်လီၤ. မ့ၢ်အါထဲလဲၣ်ထဲလဲၣ်သနာ်က့န့ၣ်ဒီး အိၣ်လီၤလၢအဝဲသ့ၣ်အသုးဂံၢ်ဘါလီၤနီၤ အသးသဟီၣ်တအိၣ်လၢၤဘၣ်. ခီဖျိလၢသုးသ့ၣ်တဖၣ်န့ၣ် မၤတၢ်တသ့ဘၣ် ဃ့ၢ်ပူၤတဖျဲးသးတသ့ဘၣ်အဃိန့ၣ်ဒီး ဘၣ်မၤဒ်ပှၤတၢ်တဲတၢ်ပညိၣ်တၢ်ရဲၣ်တၢ်ကျဲၤအသိးန့ၣ်လီၤ. ဒီးအဝဲခီဖျိလၢသုးမီၤစိရိၤကဘီယူၤဟဲတ့ၢ်လီၤမ့ၣ်ပိၢ်လၢကီၢ်ကရ့ၣ်ဝ့ၢ်ပူၤသၢသီ တပယူာ်ဃီအဃိန့ၣ်နီၤ အဝဲ ပမ့ၢ်ကွၢ်ဝဲဒၣ်က့ၤဖဲအပူၤကွံာ်သၢသီန့ၣ်ဒီး ကဘီယူၤန့ၣ်ဒီး ဟဲတ့ၢ်လီၤဝဲဒၣ်မ့ၣ်ပိၢ်န့ၣ်ဒီး တပယူာ်ဃီအဃိန့ၣ် အဝဲကမျၢၢ်သ့ၣ်တဖၣ်န့ၣ်ဒီး ဘၣ်ဃ့ၢ် ဘၣ်လဲၤအိၣ်ဝဲဒၣ်လၢတၢ်လီၢ်လၢအဂုၤအဂၤ ကတီၢ်ခဲအံၤစ့ၢ်ကီးနီၤ အဝဲလီၢ်ကဝီၤကမျၢၢ်လၢအဝဲသ့ၣ်စုစ့ၢ်ကီး ဘၣ်သဂၢၢ်ဝဲဒၣ်ဒီးတၢ်အီၣ်တၢ်အီတၢ်အီတၢ်ဆိး အဝဲတၢ်ကီတၢ်ခဲသ့ၣ်တဖၣ် ပိာ်ထွဲထီၣ်ခံကလုာ်လုာ်မ့ၢ်မ့ၢ်လီၤ. ပယီၤသ့ၣ်တဖၣ်န့ၣ်ဒီး အဝဲသ့ၣ်အီၤဒီး အတၢ်ဖံးတၢ်မၤအိၣ်လၢကဘၣ်ဟဲတ့ၢ်လီၤဒၣ်လၢမ့ၣ်ပိၢ်လီၤ. အဝဲတကတီၢ်ညါစ့ၢ်ကီးလၢမ့မ့ၢ်လၢကီၢ်ကရ့ၣ်ဒီးမၠၣ်ဝတံၤန့ၣ် အဝဲပယီၤကဘီယူၤ helicopter သ့ၣ်တဖၣ်န့ၣ် ဟဲဆှၢဝဲဒၣ်မးမးလီၤ. ကအိၣ်မုၢ်နံၤမုၢ်နၤတနံၤ ဟဲဆှၢတၢ်အိၣ်ခံဘျီသၢဘျီ အဝဲသ့ၣ်န့ၣ်ဒီး ဘၣ်မနုၤလဲၣ် အဝဲသ့ၣ်အဲၣ်ဒိးပၢၤဃာ်ထ့ဃာ်ဂၢၢ်ကျၢၤဃာ်ဝဲဒၣ်ဘၣ်ဃးဒီးလၢ ကီၢ်ကရ့ၣ်ဒီး မၠၣ်ဝတံၤအဝ့ၢ် သုတလီၤတဂ့ၤ. ဘၣ်မနုၤလဲၣ် ဖဲသုးက့ဃုန့ၣ် အဝဲသ့ၣ်မ့ၢ်အဝ့ၢ် ဝ့ၢ်ဒိၣ်ခံဖျၢၣ်လၢအဝဲသ့ၣ်အတၢ်ပၢတၢ်ဆှၢအိၣ်တ့ၢ်တဖဲန့ၣ် ဒီးပမ့ၢ်ကွၢ်ကဒါလၢအါစၢ်လါစ့ၢ်ကီးနီၤ လၢအ့စၢ်ကျဲမုၢ်စ့ၢ်ကီးနီၤ ဖဲလၢ မဟါတနံၤ အဝဲကါတခိၣ်လၢတီန့ၢ်ပယီၤတၢ်အီၣ်တၢ်အီန့ၣ်ဒီး တၢ်ဒွဲၣ်အူအီၣ်ကွံာ်ဝဲ ဘၣ်မနုၤလဲၣ် တကတီၢ်ညါအ့စၢ်လါကျဲန့ၣ် ခီဖျိတၢ်ဒုးတၢ်ယၤအဃိန့ၣ်ဒီး တၢ်တကြၢးလၢအိးထီၣ်ဘၣ် ဘၣ်ဆၣ်ဒီးပှၤလၢမၤအီၣ်မုၢ်ကျိၤဝဲၤကွာ်သ့ၣ်တဖၣ်န့ၣ် အဝဲသ့ၣ်အိးထီၣ်ကျဲ ခီဖျိလၢကါသ့ၣ်တဖၣ်မ့ၢ်တဟးထီၣ်အလီၢ်ဘၣ်န့ၣ်နီၤ အဝဲသ့ၣ်ကျိၣ်စ့တၢ်ဟဲဝဲန့ၣ်တအိၣ်ဘၣ်အဃိန့ၣ် အဝဲသ့ၣ်အီၤဒုး ဃုကျဲ ဒီးအိးထီၣ်န့ၢ်ဝဲကျဲအဃိန့ၣ်နီၤ အဝဲလၢအကျါ အဝဲ ကါတခိၣ်လၢအတီန့ၢ်ဝဲဒၣ်ပယီၤတၢ်အီၣ်တၢ်အီ ပယီၤတၢ်ဘၣ်ဘျုးဘၣ်ဖှိၣ်သ့ၣ်တဖၣ်န့ၣ်ဒီး တၢ်ကိးပတုာ်အီၤတန့ၢ်ဘၣ်ဒီး တၢ်ချုးအီၤဒီးတၢ်ဒွဲၣ်အူကွံာ်အဝဲသ့ၣ်အကါ အဃိန့ၣ်ဒုးအဝဲအံၤ ဘၣ်ဃးဒီးလၢတၢ်လၢဟဲကဲထီၣ်သးလၢသုးက့ဃုဟီၣ်ကဝီၤပူၤ အဝဲန့ၣ်ဒီးတကတီၢ်ညါန့ၣ် သုးက့ဃုန့ၣ်ဒီး တၢ်ဒုးတၢ်ယၤန့ၣ် အိၣ်ဒၣ်ကိးမုၢ်နံၤဒဲးလီၤ. ဒီးပယီၤသ့ၣ်တဖၣ်ကဘီယူၤစ့ၢ်ကီးန့ၣ် ဟးဆှၢတၢ်ကိးမုၢ်နံၤဒဲးလီၤ. ဒီးပမ့ၢ်ကွၢ်ကဒါက့ၤနီၤ နမ့ၢ်လဲၤလၢ social media ပူၤဒုနီၤ ပှၤကညီဖိဒုတၢ်ထံၣ်ဒုအါဂၤအါမံၤအါမျိုးလီၤ. တၢ်ထံၣ်တဒ်သိးဘၣ် တၢ်ပာ်သူၣ်ပာ်သးတဒ်သိးဘၣ်. ဘၣ်ဆၣ်ဒီးနီၤ အဝဲ ပမ့ၢ်ကွၢ်ကဒါလၢတၢ်မဲာ်ညါလၢသုးမုၢ်ဒိၣ်သ့ၣ်တဖၣ်န့ၣ် အဝဲသ့ၣ်အီၤဒုအိၣ်ဒီးတၢ်အဲၣ်တၢ်ကွံ ပှၤမ့ၢ်တဲဒ်လဲၣ်ဒ်လဲၣ်သနာ်က့န့ၣ် အဝဲသ့ၣ်န့ၣ်ဒီး လၢတၢ်ပာ်ဖှိၣ်သးလၢတၢ်သးဖျၢၣ်ဃီန့ၣ် အဝဲသ့ၣ်န့ၣ် မၤသကိးတၢ်ဃူဃူလီၤ. ပှၤလၢအတဃူဘၣ် ပှၤလၢအဖုၣ်ထံဖုၣ်ထီန့ၣ် မ့ၢ်ဒၣ်ကမျၢၢ်ထံဖိကီၢ်ဖိလၢ အအိၣ်လၢတၢ်ဃၢၤလၢအတဖံးတမၤလၢအတဒုးတၢ်ယၤတၢ်အိၣ်လၢအတဲတၢ်သ့ၣ်တဖၣ်လီၤနီၤ. အဃိန့ၣ်ဒုး အဝဲတၢ်ဆၢကတီၢ်ဘၣ်လၢ ပကဘၣ်အိၣ်ဃူအိၣ်ဖိး သုတမ့ၢ် နၤတဲဆါယၤတဲဆါ နၤပှၤယၤပှၤ အဝဲတၢ်ခါန့ၣ် တမ့ၢ်တၢ်တခါလၢကဟ့ၣ်ပှၤတၢ်သဘျ့ ကဟ့ၣ်ပှၤတၢ်မၤနၢၤဘၣ်. တကးဝဲမဲာ်ညါန့ၣ် ဟ့ၣ်ပှၤတၢ်လၢအလီၤဃံၤ တၢ်လၢကဲထီၣ်ဝဲဒၣ်တၢ်လီၤဖျဲၣ်လီၤဃိ အဝဲပဆၢကတီၢ်ဘၣ်လၢပကဘၣ်အိၣ်ဃူအိၣ်ဖိး ပကဘၣ်အဲၣ်လိာ်ကွံလိာ်သး ပတၢ်ထံၣ်ဒုတဒ်သိးဘၣ် ဘၣ်ဆၣ်ဒီးပကဘၣ်တဲအၢတဲသီပဲာ်အၢပဲာ်သီလိာ်သး ဒီးပှၤအိၣ်တနီၤကျါ လၢအယူတခီနၤဒၣ် ထံၣ်ဝဲဒၣ်လၢပတၢ်တဖုန့ၣ် အဂ့ၤလဲၤလဲၤလီၤ. အဝဲပှၤမ့ၢ်တဲဒ်လဲၣ်ဒ်လဲၣ်ဂ့ၤ, တနီၤကျါထံၣ်ဒီးလၢတဖုဂ့ၤ, ဂ့ၤတခီတၢၢ်ဒီး တၢ်လၢပသုးမုၢ်သံၣ်ဘိန့ၣ် အဂ့ၤခဲလၢာ်လီၤနီၤ. ဘၣ်ဆၣ်ဒီးတၢ်လၢတဂ့ၤဘၣ် မ့ၢ်ဒၣ်ပကမျၢၢ်ထံဖိကီၢ်ဖိလၢအဝဲသ့ၣ်တၢ်ထံၣ်တၢ်ပဲာ်ထံနီၤဖးသ့ၣ်တဖၣ်, တနီၤကျါန့ၣ်ပဲာ်ထံနီၤဖး ဒီးပ မ့ၢ်အဲၣ်ဒိးထံသဘျ့ကီၢ်သဘျ့နီၤ ပဝဲအါဒံအါဂၤန့ၣ် ပဘၣ်ပာ်ဖျါထီၣ်ပတၢ်ထံၣ်ပတၢ်ပဲာ်ထံနီၤဖးနီၤ. ဘၣ်ဆၣ်ဒီးနီၤ တၢ်လၢပတၢ်ပဲာ်ထံနီၤဖးအဖီခိၣ် တၢ်ပာ်ဖျါထီၣ်ပတၢ်ထံၣ်အဖီခိၣ်န့ၣ် သုတကဲထီၣ်တၢ်လၢအဒုးလီၤဃံၤက့ၤ ပပှၤသုးမုၢ်သံၣ်ဘိ, သုတကဲထီၣ်တၢ်လၢအလီၤမုၢ်လီၤဖးတဂ့ၤ. အဝဲအီၤဒုးပအိၣ်ဒီးတၢ်ခွဲးတၢ်ယာ်တၢ်ထံၣ်ကိးဒံနီၢ်ဂၤဒဲးလီၤ. သုမ့ၢ်လၢ နကယူၢ်တခီတၢၢ် နတအဲၣ်ဒိးလၢ နတဟ့ၣ်တၢ်ဆူဘၣ် နအဲၣ်ဒိးယူၢ်တခီတၢၢ်ယါန့ၣ်ဒီး တမ့ၢ်လၢ အကမၤလဲၤထီၣ်လဲၤထီတၢ်ဘၣ်မးနီၤ. အဃိန့ၣ် အဝဲအဲၣ်ဒိးတဲပၠးဒုးနၢ်ဟူသု ဘၣ်ဃးဒီးလၢ အဝဲသုးက့ဃုဟီၣ်ကဝီၤပူၤ တၢ်ဒုးတၢ်ယၤအဂ့ၢ်အကျိၤ ဒီးအဝဲန့ၣ်ဒီးတကတီၢ်ညါန့ၣ် ပယီၤကဘီယူၤသ့ၣ်တဖၣ်န့ၣ် အဝဲသ့ၣ်မၤအါထီၣ်ဝဲဒၣ်တၢ်ဟူးတၢ်ဂဲၤ အဝဲသ့ၣ်ဟူးဂဲၤဝဲဒၣ်ဒိၣ်ဒိၣ်မုၢ်မုၢ်လီၤ. အဝဲသ့ၣ်န့ၣ်ဒီး ဘၣ်မနုၤလဲၣ် တၢ်ဒုးတၢ်ယၤမ့ၢ်ကဲထီၣ်တဘျီလၢ်လၢ်န့ၣ် အဝဲသ့ၣ်န့ၣ်ဒီး ကပျဲလီၤဝဲဒၣ်ကဘီယူၤလၢအဆိအချ့အဃိန့ၣ် အဝဲသ့ၣ်ဟးဆှဲးကွၢ်ဝဲ ဒီးကီၢ်ကရ့ၣ်ဝ့ၢ်ပူၤန့ၣ်ဒီး တကတီၢ်ပယီၤသ့ၣ်တဖၣ်န့ၣ် လီၤပြံလီၤပြါ တၢ်ပၢတၢ်ရဲၣ်တၢ်ကျဲၤတအိၣ်လၢၤဘၣ်အဃိန့ၣ် အဝဲသ့ၣ်အီၤဒုး အဲၣ်ဒိးမၤန့ၢ်က့ၤဝဲ အဲၣ်ဒိးဂုာ်န့ၢ်ဝဲအဃိန့ၣ် အဝဲသ့ၣ် တကတီၢ်ညါကဘီယူၤန့ၣ်ဒီး ဆှၣ်ဝဲဒၣ်ကိးမုၢ်နံၤမုၢ်နၤဒဲး အဝဲသ့ၣ်အီၤဒုး အဲၣ်ဒိးဒိၣ်စိဒိၣ်ကမီၤက့ၤဟီနီၤ. အဃိန့ၣ် ပအဲၣ်ဒိးဒုးသ့ၣ်ညါဒုးနၢ်ဟူသု ဘၣ်ဃးဒီးလၢကီၢ်ကရ့ၣ်ဝ့ၢ်ပူၤ ဒီးမၠၣ်ဝတံဝ့ၢ်ပူၤန့ၣ်ဒီး ပယီၤကဘီယူၤန့ၣ် တအိၣ်ပတုာ်နီတဘျီဘၣ် ဆှၣ်တၢ်မးမးလီၤ. ဒီးကီၢ်ကရ့ၣ်ဝ့ၢ်ပူၤဒုး အပူၤကွံာ် 3 သီ လၢ 3 သီတီၢ်ပူၤ လၢအပူၤကွံာ် လၢ 3 သီတီၢ်ပူၤတဘျီအဃိန့ၣ် ပယီၤကဘီယူၤသ့ၣ်တဖၣ်ဟဲစူးလီၤဒၣ် အဝဲတၢ်ဘၣ်ဒိဘၣ်ထံး ဟံၣ်ဃီသ့ၣ်တဖၣ်န့ၣ် အိၣ်ဝဲဒၣ်အါမးန့ၣ်လီၤ. အဝဲတၢ်လၢပကတဲပၠးသုတနံၤညါမ့ၢ်ဒၣ်ပှဲၤလီၤ. သုကနၣ်မ့ၢ်ဝံၤဒီးတဘၣ်သးပ့ၤနီၣ် နီၣ်ဟ့ၣ်ခီဒုးကနၣ်ပှၤလၢသုခိၣ်သုဃၢၤရ့ၣ် ကွဲးလီၤသု comment ဟ့ၣ်ထီၣ်သုတၢ်ထံၣ်သုတၢ်ပဲာ်ထံနီၤဖးသုတၢ်ဟ့ၣ်ကူၣ်ဟ့ၣ်ဖးသ့ၣ်တဖၣ်န့ၣ်လီၤ. အဲၣ်ဒိးဆၢဂ့ၤဆၢဝါက့ၤသုလၢသုကမၤနီၣ်ကဲပူၤဒုၣ်ပူၤဒါ သုကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလီၢ်ခံကတၢၢ် ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဂၤဒဲး. အဝဲမ့ၢ်ဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ် အတၢ်ဆၢဂ့ၤဆၢဝါသုလၢ ကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဘျုး.